ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ်မိၢ်ပၢ်သးသမါ ပုၢ်ဖိဝဲၢ်ဖိခဲလၢာ်ခဲဆ့, ဒုးသ့ၣ်ညါသုတၢ်ကစီၣ်တခါ, တၢ်ကစီၣ်လၢအမံၤဒိၣ်ဒိၣ်မးနီၤ, ဒီးတၢ်ကစီၣ်အံၤန့ၣ် အဝဲပာ်ဖျါထီၣ်ဝဲဒၣ် ဖဲမဟါတနံၤလီၤနီၤ, ဒီးတၢ်ကစီၣ်န့ၣ်မ့ၢ်ဝဲဒၣ် အဝဲထံကီၢ်ဖးဒိၣ်သၢဘ့ၣ်လၢမ့ၢ်ဝဲဒၣ်တရူးကီၢ်, ရၢၡါကီၢ် ဒီးကီၢ်လၤသူကီၢ်လၢမ့ၢ် India နီၤ, ထံကီၢ်သၢဘ့ၣ်အံၤန့ၣ် အဝဲကမၤဝဲဒၣ်သုတၢ်ဂဲၤလိ military drill နီၤ, military exercise န့ၣ် ကမၤဒၣ်လၢ ရၢၡါကီၢ်မုၢ်ထီၣ်ပီၣ်လဲၣ်ပူၤဖဲန့ၣ်, ဒီးကမၤဝဲဒၣ်န့ၣ် ခီပညီကီၢ်သၢဘ့ၣ်ကမၤ ဒ်သိးခီပညီကပာ်ဖျါထီၣ်ဝဲဒၣ် အစုကဝဲၤ ပာ်ဖျါထီၣ်ဝဲဒၣ်တၢ်သ့တၢ်ဘၣ်မး, ဒ်သိးလၢ အမဲရကၤမၤစ့ၢ်ကီးဝဲလၢအပူၤကွံာ်, အမဲရကၤမ့ၢ်ဂ့ၤအဂၤနီၤ, ခဲအံၤန့ၣ် ကီၢ်သၢဘ့ၣ်လၢကမၤဝဲဒၣ် military drill ခီပညီသုတၢ်ဂဲၤလိန့ၣ် ကမၤဝဲဒၣ်ဖဲ ကမၤမုၢ်လွံၢ်နံၤနီၤ, ကမၤကစးထီၣ်လၢမုၢ်လွံၢ်နံၤ မ့ၢ်ဘၣ်တနံၤညါယၤလၢမဟါနံၤလၢသ့ၣ်ညါဘၣ်. အဃိသတးဒီး တၢ်ပာ်ပနီၣ်န့ၣ် ကမၤဝဲဒၣ်ဒီး အဝဲသုးဖိန့ၣ်ခဲလၢာ်ပှၤ 5000 မး, ကမၤသုးဖိန့ၣ်ပှၤ 5000, ဒီးကမၤဒၣ်လၢ ကွဲတၢ်စုကဝဲၤထဲးကါ တၢ်မနုၤအကဘီယူၤ မတၤခဲလၢာ်ခဲဆ့န့ၣ် ကမၤဒၣ် 5000 မး, အဃိသတးစံးန့ၣ် မ့ၢ်ခဲလၢာ်ခဲဆ့ 5000 မ့ၢ်ကီၢ်တဘ့ၣ်န့ၣ် 5000 ဧါ, ပှၤသုးဖိတဂၤ 5000 မ့ၢ် သုးဖိခဲလၢာ် 5000 ပသ့ၣ်ညါမး ပာ်ပနီၣ်ကန့ၣ်, ဒီးလၢ ကဘီစ့ၢ်ကီး ကပာ်ဃုာ်စ့ၢ်ဒီးကဘီသ့ၣ်တဖၣ် ကဘီဒုးသုး ကဘီယူၤထံ ကဘီသ့ၣ်တဖၣ်ဂဲၤလိဝဲဒၣ်, ခီပညီတၢ်ဂဲၤလိဝဲန့ၣ် ကဂဲၤလိဝဲဒၣ်လၢ ခိသုး ခီပညီသုးလၢခိပာ်က့ၤ, ညါသုးလၢကလံၤ လၢမ့ၢ်ကဘီယူၤ မ့ၢ်ဂ့ၤတၢ်မနုၤလၢ အဝဲ ခိဝဲန့ၣ် ကဲလၢထဲးကါသ့ၣ် သးညါကါသ့ၣ် ကယဲၢ်မ့ၢ်ကျိဖးဒိၣ်သ့ၣ်တဖၣ်န့ၣ် ကပာ်ဝဲ, ဒီးလၢကဘီယူၤန့ၣ်ကဘၣ် ကဘီယူၤဒုးသုး ကဘီယူၤဖးဒိၣ် ကဘီယူၤတ့ၢ်လီၤမ့ၣ်ပိၢ်ဘျီဒီး ကဘီယူၤန့ၣ်ပာ်ဝဲလၢထံဖးန့ၣ် ကဘီဒုးသုး ကဘီယူၤထံ ကဘီဖးဒိၣ်လၢတီ ကဘီ ဒီးကဘီလၢတီ ကဘီယူၤသ့ၣ်တဖၣ်စ့ၢ်ကီးကပာ်န့ၣ်လီၤ.